မၤတဘၣ်ယၤနီၤ ကၠီနိဒီးတၢ် ဖီဆူၣ်မး ကိးလီၤဒီး ခီဖျိတၢ်ဘူၣ်တဂ့ၤလီၤဒီး အစဲးကဲခိၣ်ဒီး ကါဘျၢၣ်ကါတၢ်ကပၤဒီး တၢ်ဘၣ်တၢ်ခဲလၢာ်ခိၣ်တခါဒီး မ့ၢ်လီၤ ကၠီနိ မ့ၢ်ဘၣ်စဲးကဲခိၣ်န့ၣ် ကါဘျၢၣ်န့ၣ်လၢ အဝဲကါချ့တလၢမး ကါဒ်ကါဝဲလဲၣ် တၢ်တခါအံၤလီၤဆီမဟါန့ၣ် ယဒိးထီၣ်ပှၤစဲးကဲခိၣ် ဒီးတၢ်ဘျ့ တသ့ၣ်ညါလၢအ brake လီၢ်ခံတအိၣ်ဘၣ်န့ၣ်ဧါ, တၢ်ခံသီယ brake တဘျီဃီန့ၣ်ဒီး ကျဲက့ၣ်န့ၣ်ဝဲလီၤဃံန့ၢ်ယၤဒီး ယ ဘၣ်ဒိခဲလၢာ်ခိၣ်မ့ၢ်ဧါ, မဟါဒီးဘၣ်နီတမံၤဘၣ်, လၢတဂီၤညါယဟးတဘူၣ်လၢၤဒီး ကဟဲထုးခီၣ်စဲးဖိ, ကါချံန့ၣ်လီၤဘၣ်ဝဲ, ယဆိကမိၣ်လၢနဟါကဲမး န့ၣ်ဆိကမိၣ်တၢ်လိာ်ကွဲန့ၣ် ပှၤလၢခီ အ့ၣ်ကလီလဲၣ်ဂီၤ နတသ့ၣ်ညါ, သရၣ်, ယဆိကမိၣ်လၢနဟါကဲယ့ၢ်ဘၣ်မး, ဘၣ်ဆၣ်နာ်က့ယဲယန့ၣ်, ခဲန့ၣ် ယခီၣ်ဒံးဟးဂီၤတပၤမး, ဘီန့ၣ် ယမဲာ်ချံဟးဂီၤတပၤလၢမ့ၢ်ဧါ နသ့ၣ်ညါမ့ၢ်ဧါ, အဃိသတးန့ၣ် ခဲ ပှၤကတဲ ပှၤမဲာ်ဘျီၣ်ဒီး ပှၤခီၣ်ဒံးကါဆၢလီၤတၢ်န့ၣ်, နီၢ်ဘၣ်ယၤ, ခွံတလါယဲနီၤ, တနမၤယဘၣ်မဲာ်ချံ, ကဘၣ်မဲာ်ချံတခါ, ယဖိခွါ အထီၣ်တၢ်မၤလိမၤဝဲဒၣ် သ့ၣ်ကျါခါန့ၣ် အဝဲဒၣ်လူၢ်စၢၤနီၤ, ဘီၣ်စိၣ်ဖိန့ၣ် လၢညါလီၤဃာ်နီၤ, ခီမ့ၢ်ခဲအံၤနကလဲၤစံၣ်က့ၤ, လဲၤစံၣ်ဝဲအံၤ ဆဲးဆိဘိမး, နဒိးခီၣ်ဖံးဒီး နဒိးလၢမတၤခီၣ်ဖံးဖိလဲၣ်, ယဒိးယမၤတၢ်, နီၢ်ခါဒံးမးန့ၣ်, အခီၣ်ညီသးဘုးက့ၤယၤန့ၣ်ဧါ, ဒီးမၤကမူနီၤ, ဘၣ်ဃးလံ, ဝဲမ့ၢ်နၤခါ, အံၤ, ပံက့ၤ, ပံလီၤလံ, လဲၤလီၤ ကၠီနုဟဲတုၤလံနီၤ လၢအဝဲဒၣ်ပနီၢ်ဆ့ၣ်နီၤမူအဒၢးလၢကစံၣ်ခီၣ်ဒံးအဂီၢ်, ယဆိကမိၣ်လီၤလၢပှၤကညီလၢအကူအမါယဲဒိၣ်န့ၣ်, ယဆိကမိၣ်လီၤလၢဟါကဲဒီးယုၢ်တစိၤသးန့ၣ်, ယဆိကမိၣ်လီၤယဲ, အဖံ, နမ့ၢ်ဟါကဲတစိၤသးဘၣ်နၤမူယၤ, ဒီးဘၣ်ယၤနကဲတဘျီဒံး ပှၤဒူပှၤကိးပှၤကိးအမါတၢ်ဒီး, ကါချ့ဘူၣ်နီၢ်ယၤခိၣ် အန့ၣ်တုၤလၢအဝဲဒၣ် ဝဲနီၢ်ဆ့ၣ်နီၤမီၢ်ဒၢလံ, ဘၣ်လဲၣ်ဒ့, အလီၤသးဘၣ်အံၤသနာ်, ကၠီနိ, ဘၣ်ယၤမၤဟဲန့ၣ် စံၣ်တဂီၤကူညါကဲပှၤ ဒီးမ့ၢ်တစံၣ်ဘၣ်ဒုးဘၣ်ဒီး ဝံၣ်လီၤသးမးန့ၣ်လီၤ. အခီပညီစံးတၢ်န့ၣ်, နီၢ်ကီၢ်န့ၣ်, နဟ့ၣ်တၢ်ဘူးတၢ်လဲၤမ့ၢ်ပှဲၤန့ၣ် အခီပညီအဘျါမး. ပစံၣ်တၢ်ဝံၤဘၣ် ပဟ့ၣ်သ့လဲၣ်. မ့ၢ်ဘၣ် ပှၤဟ့ၣ်ဝဲတဘျီတပီၢ်ညါ နဟ့ၣ် 20 ဒီးမး. ဒ်လိၣ်ဧါဒီး တစံၣ်တဝံၤဘၣ် စံၣ်တဘျီ. မ့ၢ် အလီၢ်ဘၣ်ဖဲ နဟ့ၣ်မ့ၢ်ပှဲၤန့ၣ်, နဟ့ၣ်မ့ၢ်ပှဲၤန့ၣ် တၢ်ဘျါလံမး. စံၣ်မ့ၢ်ဘၣ်ဃီန့ၣ် ယမၤဘၣ်လံယၤန့ၣ်. ပှၤစံၣ်မ့ၢ်ဘျီဝဲတဲနဟ့ၣ်ပှဲၤလီၤ. အဘျါတဘျါမ့ၢ် အဘၣ်ဘျါမး. ယဘၣ်ယိၣ်နကလံၣ်အီၤပှၤစံၣ်တၢ်ပှဲၤ. ဒီးပတဲလိာ်ကွဲနီၤ, အဝဲ ဘၣ်လံဒီးကျိၣ်ဒိလၢာ်ဒ်သိး, ဒိဒ်လဲၣ်, ဘၣ်လံဧါ, မ့ၢ်ဒ်လီၤ, ဘၣ်လံတနၤ, ဒီပုၢ်ဝဲၢ်ကဲဝဲနီၢ်တဂၤန့ၣ် အဝဲ အစံၣ်တၢ်ပှၤအဲၣ်ဒိးတၢ်လီၤနီၤ, ဘၣ်မနုၤလဲၣ် အဝဲဒ်သိးယၤလၢညါလၢအူခံနီၤ, အဃိန့ၣ် ပှၤအါဂၤနီၤ ဖုၣ်ဒိၣ်နာ်က့နီၤ ဒီပုၢ်ဒီဝဲၢ်ကိးဂၤဒဲးနီၤကွၢ်နီၤ, အဝဲသူၣ် ဝဲနီၢ်ဒဲးမၤဟးပှၤစံၣ်တၢ်တဂၤ အဝဲဒၣ်ယဒိၣ်တဂၤန့ၣ် ဟ့ၣ်နၤခံပီၢ်နီၤ, ဒီးဖဲနီၤဟူမ့ၢ် နကဲ YouTuber ယဲဒီး မၤသးမူနီၢ်ယဲ, ဘၣ်ယၤဖဲ, ဝဲဒၣ် တၢ်ခုၣ်တၢ်ကဘၣ်မး, ပစံၣ်မ့ၢ်ဝံၤ ပဟ့ၣ်ဒၣ်တၢ်မ့ၢ်ဧါ, တၢ်ကီတၢ်ခဲအိၣ် ဘၣ်လဲၣ် နစံၣ်သးတဝံၣ်ဒီး နမၤဝဲလၢထံတခွါဒီး မၤထံအူဟါ, ထံအူစဲးဖိ, ပှၤအဃိသတးန့ၣ် ယဝဲနီၢ်န့ၣ် နီၢ်ခီန့ၣ် အဝဲဒၣ်စံၣ်ထီၣ်ပှၤသ့ကတၢၢ်လီၤ, ဖဲဒီးနမၤန့ၢ်အီၤ 40 ဒီးယဲၢ်ဒီးနံၤဧါ, ပမၤဘၣ်လံအကျိၣ် ကၠီနီၢ်မၤပှ့ၤလီၤလံ, တၢ်ပဘံအီၤ, ခံမံၤဆံန့ၣ် ပှၤကခူၣ်လီၤကၠိဘၣ်ယၤတၢ်လီၤ, သရၣ်ဒိၣ်နမၤထီၣ်ကဟဲ နကဲဘၣ်ဒီးတၢ်အိၣ်ဖှိၣ်, ပှၤနဲၣ်တၢ်ဒီဂၤညါ နမၤယၤဘၣ်, အဖဲခံမံၤဆံဒီး နလဲၤခူၣ်လီၤကၠိဘၣ်ယၤအတၢ်ကဲ, ကဲလီၤ, လၢယွၤတၢ်သးခု, အခီပညီ ပှၤစံၣ်တၢ်ဒုးအိၣ်ဒီဒူၣ်ဘၣ်ဆၣ်နာ်က့ ပှၤလၢအစံၣ်တၢ်ပိာ်ကတ့ၢ်န့ၣ် ယဝဲနီၢ်, နမၤကဲ, နကဟ့ၣ်စံၣ်တပှဲၤဘၣ်မ့ၢ်ဧါ, အဆါတ့ၢ်, ဘၣ်ကိးန့ၢ်ဆူၣ်မးဝဲဒၣ် ပတၢ်ကိးန့ၢ်ဆူၣ်ဒီး, တၢ်လၢယကၠီဒ်နီၢ်န့ၣ် ယတသ့ၣ်ညါလၢအလီၤစှၤခါနီတဘျီဘၣ်ဒီး ခီဖျိတၢ်ဘၣ်ဒိဘၣ်, အဘၣ်လဲၣ်ဖဲအဆါတအိၣ်, နဖူလီၤတၢ်ကီလၢထံၣ်န့ၣ်, ဘၣ်ယမဲာ်တီဘျီဒံး ဘၣ်ဒူဘၣ်ဃိက့ဒီး ထံၣ်ဒံးဝဲနီၤ, တၢ်မံထူၣ်ဧါ, မ့ၢ်ဧါ, ဘၣ်ယဘၣ်ယမူထီၣ်သံဒီး, တီခရံာ်ဝဲ, ဘၣ်ယပှၤကိး, ကၠီဒံနိ ကၠီဒံနိလၢ ဘၣ်ယ YouTuber မံတၢ် ပှၤဒူပှၤဃိတဂၤယဲၢ်မ့ၢ်ဝဲနီၤ, အဝံနၤလၢညါခါလီၤ ဘၣ်လဲၣ်, အဝံနၤလၢညါခါ, အဝံနၤ, အဝံနၤခီမ့ၢ်လဲၣ်, တၢ်ပကဲ, တၢ်ပကိးလၢထူတီၤပူၤလံက့နီၤ, အဃိအကစၢ်ဒီးမၤသးဂုာ်ဃုာ်ဝဲ နာ်က့ပသးကညီၤက့ၤ, နာ်က့တၢ်ခဲလၢာ်ခဲဆ့န့ၣ်နီၤ နီၢ်ကီၢ်န့ၣ် ယတဲအီၤလဲၤတဂ့ၤမးဝဲနီၤ, ယတအိၣ်ခွါယၤ, အဝဲသးတမုာ်ဘၣ်, လဲၤလူၤယၤယၤ, လဲၤနုာ်ဝဲလၢ, လဲၤနုာ်ဝဲလၢစံးဖုနုာ်ဘၣ်, လဲၤနုာ်အမိၢ်လၢပူလၢ ဘြ့လၢဟီ ဘြ့နါဟီ ဘြ့နါတအိၣ်အဃိနတီဘၣ်န့ၣ်, ဘြ့လၢဟီ, sorry ဒီမုၢ်ဒီတခွါလီၤ တၢ်မံန့ၣ်ဟီနၤ, ဟ့ၣ်နၤစ့တပှဲၤဘၣ် 20 လီၤ, တဒါနီၤ, အကီဟီလီၤဝဲန့ၣ်, ဝဲဒၣ်နခါဘၣ်လီၤဝဲ, အံၤနခါန့ၣ်အဖျိဘၣ်ဒီး, ဖျိနီတမံၤဧါ, မ့ၢ်ဘၣ်, အံၤ ပထံၣ်, မနၤန့ၣ်, ပက့ၤမၤဟးတအိၣ်နီၤ အခါယၤ, နီၢ်ခါဒံးမိၢ်ကၠိၣ်နၤမး, ဘၣ်ဃးတၢ်မညီဖုကွၢ်, တၢ်မညီတၢ်လၢ တၢ်မညီကလဲၤဖုမီနခါမူလၢပ့ၢ်ခိၣ်, လၢပ့ၢ်လၢပ့ၢ်မ့ၢ်ဧါ, ယတဲနၤ တၢ်လၢဟံၣ်ဖိဃီဖိဖိမါန့ၣ် ပမၤတန့ၢ်ဘၣ်နဂၤအံၤ, တကတမၤတၢ်နီတမံၤဘၣ်အကျိၣ် နတၢ်ကးန့ၣ် လၢယကိးတၢ်ဆါနခိးကးဒီးတၢ်ဘၣ်လံတဲနၤ, ကၠီနီၢ်နတဲယၤလဲၣ် နခီၣ်ဒ့ဘၣ်ဒိ နဃ့ဒီမါဖိ နတဲဘၣ်ဒိမတၤအဃိန့ၣ် တဲမနီၤဒံး, ယခီၣ်ဒ့ဘၣ်ဒိဘၣ်ဒိလၢစီၤဝါကျိၣ်ဃိလီၤ, အခီမ့ၢ်န့ၣ် ကၠီနီၢ်မၢယလဲၤပှ့ၤသံ ယလဲၤဒီမါလီၤပူၤယဲန့ၣ်ဧါ, အခီမ့ၢ်ယလဲၤပှ့ၤသံယံာ်တလၢ, တမ့ၢ်ဘၣ်နတဲနကလဲၤတၢ်ထံၣ်ဖိ, ယအိၣ်ခိးနၤဖဲ, ကါကျဲကပၤကဲပှၤ ပှၤဟးဂီၤဒီး အိၣ်ခိးဝဲနၤန့ၣ် ခိးနၤတကဲဘၣ်ဘျီ, ပှၤလဲၤတဂၤဘျီ မၢတဲဘၣ်နၤတထံၣ်နၤ, ခံဂၤဒီးတထံၣ်နၤဘျီဒီး ယထံၣ်ပှၤစကဲးဟဲက့ၤတီဘီၣ်တခိၣ်ဒီး ယဒိးထီၣ်ပှၤတၢ်န့ၣ် ယလဲၤဃီၤအဘြ့းတအိၣ်ဘၣ်တဲယၤ, ကျဲက့ၢ်လီၤယဘျါဝဲန့ၣ်, အခီမ့ၢ်ယတၢ်ကမၣ်, နတၢ်ကမၣ်ဝဲ, တၢ်ကမၣ်တဝဲ ပမၤတဘၣ်ယၤ ခံမ့ၢ်က့ ပှၤကခူၣ်လီၤကၠိဘၣ်ယၤန့ၣ် အတၢ်န့ၣ် ပအီၣ်ဒီးထးဘူၣ်ထီညါ, ကၠီဒံနုၤတအီၣ်ဘၣ်, ခံမ့ၢ်က့, အတၢ်ဘျါ, နာ်က့ဒ်, တၢ်လိၣ်န့ၣ်ခွါ တၢ်တလိၣ်န့ၣ်လီၤ, အဘၣ်ဒီး, ဒီပုၢ်ဝဲၢ်သ့ၣ်နီၤ သုကမၤကၠီဒံနုၤကတိၤစံးဘျုးစံးဖှိၣ်တၢ်နီၤ အဖဲဒဲး အဝဲဒၣ် ပလဲၤပှ့ၤအီၣ်ပဲစံကိးဒဲး, ဖဲ, အပဲစံကိး, နစ့အိၣ်ဒံးဧါ, စ့အိၣ်ဒံး ပီၢ်ခံပီၢ်ဒံး, ထံၣ်ထီၣ်ဒံးအိၣ်ပှဲၤပှဲၤလီၤ, ယလဲၤတကဲဘၣ် ယမဲာ်ချံကွၢ်တၢ်ဖျါဘၣ်ဖဲဧၢ, ရၣ်, မ့ၢ်မ့ၢ်ဖုဒွဲၣ်နီၤ အဝဲဒၣ်ယတကိးဂၤ, ယပုၢ်ဒံးဂၤ အနၢ်လိၤလီၤ, နလဲၤပှ့ၤဒံး, ယဖီလီၤနီၤ, နဟ့ၣ်ဘၣ်ဟ့ၣ်ဘၣ် ပလဲၤပှ့ၤပဲစံဒီး နစ့အိၣ်ဆဲးလဲၣ်န့ၣ်, ခီပဘံခီၣ် ကျိၣ်ပဘံခီၣ်, ပဲစံတကိးနီၤ, ယဲၢ်ပီၢ်မ့ၢ်ဧါ, အတဲအဝဲ ယဲၢ်ပီၢ်န့ၣ် ပမ့ၢ်ပှ့ၤလၢခံပီၢ်န့ၣ် ဘၣ်ဟ့ၣ်လီၤမတၤလဲၣ် ဖုတဲ, အဘၣ်စံၣ်တၢ်လဲၣ်, မ့ၢ်တၢ်ဘျုးတၢ်ဘျုး, မ့ၢ်ဝဲ, ပကနီၤ အဝဲ, တဲနခီၣ်ဒ့ၣ်ဆးဖးဒိၣ်ညါလီၤ, မ့ၢ်လၢ ယဝဲနီၤ, ဝဲနီၤဆ့နီၤမိၢ်ကံၣ် ကူညါဖးဒိၣ်, နခံမ့ၢ်က့ ပလဲၤခူၣ်လီၤကၠိဘၣ်ယၤထိၣ်ဘူးနီၤ, ယဆိကမိၣ်ကဘူးမး ဘၣ်လဲၤထီၣ်ဒီးဘီဘူး, နလဲၤခူၣ်လီၤမုၢ်နဘူးဖဲ, ထီၣ်ဒုးန့ၣ်, ထီၣ်ဒုးအပှ့ၤယဲၢ်မညါဖဲ, နလဲၤမ့ၢ်တဘူၣ်ဘၣ်န့ၣ် နတအိၣ်ဘၣ်ထီၣ်ညါဘၣ်တနၤ, နဆ့ထီၣ်ဟးသးဒီး, မ့ၢ်ဘၣ်မီၢ်တဲနၤ နဘၣ်ဆ့ထီၣ် နဘၣ်ဆ့ထီၣ်, နတၢ်ပာ်ကဲတအိၣ်ဘၣ် မီၢ်တဲနၤန့ၣ်, ပှၤကညီန့ၣ်, အခီမ့ၢ်န့ၣ်, အမ့ၢ်, အဒိအမၤမ့ၢ်တဲလၢ, တၢ်တခါအံၤနလီၤကီဒ်အကမၤဒ်လဲၣ်, မၤဒ်လဲၣ် နတဲဒ်လဲၣ်, ဝ့ၢ်, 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 အဝဲဒၣ်ကၠီနိ, ဘၣ်မနုၤနခီၣ်ဒ့ၣ်ဆးတဘီမ့ၢ်ယလဲၤအိၣ်နၤမူကီၢ်န့ၣ်, ယကဘၣ်ဘိၣ်ဒီးကသံၣ်မး, မ့ၢ်မ့ၢ်, ပဒဲ အခီယဒီမါဖိဒဲလဲၤဒီမတၤမီၢ်လီၤဖိလဲၣ်, မတၤမံၤလဲၣ် လဲၤစံးဆူနုာ်ဘၣ်, ပှၤကိးဝဲဒၣ်ပဒိၣ် ပဒိၣ်စ့ဘီမးမ့ၢ်ဧါ, စ့ဘီမးန့ၣ် ယတနာ်အစဲကၢန့ၣ်ယါ, အမ့ၢ်လၢပူၤဘြ့မ့ၢ်ယါနီတဘျီဘၣ်, တတဲဘၣ်ပှၤကစၢ်က့ၤတီဒီးဘီၣ်ခံတဲ, ဘၣ်နီတမံၤဘၣ်ဒီးအမါခံ ဒီးအမါတဂၤ, အနက့ၤဒိးစဲကၢန့ၣ် တတဲမ့ၢ်ယါ ဘြ့မ့ၢ်ယါတအိၣ်ဘၣ်, တတဲပျးဘၣ် ယဒိးယလဲၤမးတတလၢဒံး, နခိၣ်နဃံဘၣ်ဒိဝဲလဲၣ်, လီၤဃံဝဲသ့ပာ်ကျါန့ၣ် ဘြ့ဒီးကၢ်လီၤဝဲ ဆလဲၣ်ပျါဒီးဘၣ်လၢကျဲက့ၣ်န့ၣ်, တသ့ၣ်ညါလၢအလီၢ်ခံအဘြ့ကအိၣ်ဘၣ်ဒီးအိၣ်မဲာ်ညါ, အဃိသတးန့ၣ်ဒီး ခီဖျိန့ၣ် တၢ်လၢယအဲၣ်ဒိးတဲန့ၣ်နီၤ, အဝဲတနံၤညါဒီး နစ့မ့ၢ်အိၣ် 40 နာ်က့ ဟ့ၣ်လီၤ 40 မ့ၢ်အိၣ် 60 လီၤ 60 နတၢ်ကဘျးချ့ဝဲကဲဖိ, ပှၤန့ၣ်ဟ့ၣ်မၤဟးကၢတလၢ 20 အီၤဘၣ် မၤလီၤဒီး အဝဲဒၣ်မတၤလဲၣ်တခါန့ၣ်မး, ပဟ့ၣ်ဘၣ်လဲၣ်, တၢ်ဘျုး.